ကစၢ်ပာ်လၢညါတဂၤ လၢပျၢၤတဂၤန့ၣ် အအိၣ်အဲၣ်လီၤတၢ်အိၣ်ဒီးမိၢ်ဝၤခံဂၤလီၤ. အိၣ်အိၣ်ဒီးအဒံၣ်တအိၣ်အဖိတအိၣ်ဘၣ်, အိၣ်မိၢ်ဝၤခံဂၤန့ၣ်လီၤ. ကွၢ်မၤမ့ၢ်တၢ်ပိာ်မုၣ်ပှၢ်ဧၢ, တဲပအဲၣ်လီၤပသးဒီးပဒံၣ်တအိၣ်ပဖိတအိၣ်ပမၤဒ်လဲၣ်တဲ. ပအိၣ်မးခံဂၤတဲ ပကဲကၠီၤလိၣ်ကၠီၤပၤ, အအံၤပအိၣ်ခံဂၤပမဲာ်သံ တၢ်ဒုးအီၣ်ဘၣ်အီၣ်မုၢ်က့ၤလၢပလီၢ်လဲၣ်တဲ, တၢ်ဒုးထီၣ်က့ၤလၢပလီၢ်ပကျဲလီၤတဲ. သ့ၣ်ညါဘၣ်တဲ, မ့ၢ်ကန့ၣ် လဲၤသံကွၢ်ကွၢ်သးလၢဝံၣ်န့ၣ်တဲဝဲ. အဝၤကျါဒီး နီၢ်ထၢၣ်ဖျၢၣ်ဃဲၤဘ့ၣ်လဲၣ်, လဲၤကးလၢဝံၣ်, ဝံၣ်တီၢ်အါ အနၤအံၤနီၤ, နတၢ်ဒဲးဘးအိၣ်သ့ၣ်ခိၣ်ဆၢၣ်ဖျၢၣ်တဲ, သ့ၣ်ခိၣ်ဆၢၣ်ဖျၢၣ်န့ၣ် အိၣ်လၢနထံဒၢအကျဲန့ၣ်တဲဝဲ. ဒီးကးလီၤဒဲးဘးသ့ၣ်ခိၣ်ဆၢၣ်, သ့ၣ်ခိၣ်ဆၢၣ်ဖျၢၣ်န့ၣ် နမ့ၢ်လဲၤ တီၢ်ဘူၣ်တီၢ်ဘါတၢ်မၤဒီးဘုဖိသၣ်ဖီဒီးပနဲတၢ်မ့ၢ်ကိးတၢ် ကိၣ်ဖိနီၢ်ဖိန့ၣ်, ဘၣ်ဒီး နဖိကအိၣ်ညီတဲဝဲ, အအံၤန့ၣ် နဖိကအိၣ်တဲဝဲ, တၢ်ဟ့ၣ်နၤ သ့ၣ်ခိၣ်ဆၢၣ်ဖျၢၣ်အိၣ်တ့ၢ်ဝဲအခံတဲဝဲ, တၢ်ဟဲတပၢၢ်ဘၣ်. အဝဲကဲ ပတဲလီၤသးဒၣ်မါ လၢတဲတဲ ပလဲၤကွၢ်သးလၢဝံၤဝံၤတဲလၢတဲ, သ့ၣ်ခိၣ်ဆၢၣ်ဖျၢၣ်အိၣ်တ့ၢ်ပဖိခံတဲ, တၢ်ဒဲးဘးအိၣ်ဒီးတဲဝဲ ဘၣ်လဲၤ လိာ်ဟီၣ်က့ၤအီၤ ကတီၤဟီၣ်က့ၤအီၤတဲဝဲ. အဝဲခီမးဒ်န့ၣ်ဧါ, တၢ်က့ၤဃုာ်တၢ်ဘူၣ်တၢ်ဘါမ့ၢ် တၢ်အီၣ်တၢ်အီဖိဆံးတယီၤ, လဲၤကလိာ်ပူၤကၠီက့ၤမုၢ်မုၢ်နီၢ်နီၢ် မုၢ်နီၢ်ဘျီန့ၣ်, အဝဲလဲၤကးလၢဝံၤအိၣ်လံ, ဝံၤတဲဝဲ, အအံၤန့ၣ် ကလိာ်သ့ၣ်ခိၣ်ဆၢၣ်ဝံၤလံနီၤ, ဘၣ်ဒီး တၢ်ကသးညီပှၤဧၢ တၢ်သးညီတဲ, အန့ၣ်ဒီး က့ၤဒီး တယံာ်တမီၢ်မၤနီၣ်လီၤဘၣ်သး နီၣ်လီၤဘၣ်သးအီၤ, အဝဲလဲၤကးလၢဝံၤဂၤအိၣ်န့ၣ် ဝံၤတဲဝဲ, အအံၤယဖိဂၤအံၤ တဲဝဲ နကွၢ်ကွၢ်မးပိာ်မုၣ်အပိာ်ခွါတဲ ဝံၤဂၤကွၢ်ကွၢ်အီၤ နဖိအံၤပိာ်ခွါတဲဝဲ, အပိာ်ခွါန့ၣ်တဲဝဲ, နသိၣ်မ့ၢ်သ့န့ၣ် အဒိၣ်နၤ, နသိၣ်သ့ဘၣ်ဖှီၣ်နၤလီၤတဲဝဲ, နသိၣ်န့ၣ်သိၣ်အမ့ၢ်သ့နီၤတဲ, နသိၣ်သ့န့ၣ်အဒိၣ်နၤလီၤ နဖိန့ၣ်တဲဝဲ, အဝဲကန့ၣ်ဧါ, က့ၤက့ၤ တၢ်သးမုာ်ဒံးဘၣ်နၤ, လဲၤကး, ဝံၤတဲမးဆံးယံာ်အကအိၣ်လဲၣ်တဲဝဲ, ဝံၤတၢ်ကွၢ်ကွၢ်အံၤ နွံသီအကအိၣ်တဲဝဲ, ပှၤဝဲက့ၤဃးအုတရူးတရၣ်န့ၣ် လဲၤအိၣ်ပှဲၤအဒၢးန့ၣ် မ့ၢ်ပလဲၤအိၣ်ခိးအမါန့ၣ်, အိၣ်ဒီးတၢ်ခးဘၣ်ဒီးတၢ်အိၣ်, တၢ်အိၣ်ဝဲကွၢ်ဝဲပိာ်ခွါပှၢ်တၢၢ်န့ၣ်, ပိာ်ခွါပှၢ်တၢၢ်ဒီး ပှၤဝဲယံာ်ထီၣ်တၢ်ဒိၣ်ထီၣ်တကဲး, ဒိၣ်ထီၣ်က့ၤ, အတၢ်ဟီၣ်အါထီၣ်တကဲး, ဒိၣ်ထီၣ်က့ၤကဲးဒီးဟီၣ်ဆူၣ်ဂီၢ်ဟီၣ်အါကဲးကဲးလီၤ. ဂဲၤအတၢ်လိာ်ကွဲသ့, လိာ်ကွဲသ့, ဟးလိာ်ကွဲဟီ, ဟးက့ၤလၢဒၢးဟီ, တအိၣ်မုၢ်နၤဟီ, ဟီၣ်ဖးညါန့ၣ်, ဟီၣ်လၢာ်မုၢ်ဆါ ဟီၣ်လၢာ်မုၢ်နၤ, လိာ်ကွဲဒီးကမီၣ်တကိးဟီ. အဝဲဒီးနါကၠီန့ၣ် နါကွၢ်ဝံၤတဲ သိၣ်မ့ၢ်သ့ဒိၣ်နၤ ဒိၣ်သ့ဘၣ်, သိၣ်သ့ဘၣ်ဖှီၣ်နၤ. အဝဲမၢလီၤလၢအပျဲၢ်တီသ့လီၤထိးဖးယဲၢ်ဖံးတဒု, တီသ့လီၤထိးဖးယဲၢ်ဖံးဒုန့ၣ်, ဟ့ၣ်အီၣ်န့ၣ် တဲအီၣ်နီတစဲးတဂ့ၤ, ပှၤဟီၣ်ဆူၣ်ဟီၣ်ကဲၤဒ်န့ၣ်န့ၣ် ဟ့ၣ်အီၣ်ခဲလၢာ်တဲဝဲ. ဝဲခီဒီး အပျဲၢ်တီလီၤဝဲထိးဖးယဲၢ်ဖံးဒုန့ၣ်, တ့အီၣ်မၤအီၣ်န့ၣ် တကဲတအီၣ်ဘၣ်. ဝဲမၢအဖိဂၤအီၣ်အီၣ်ခဲလၢာ်တဲ, တၢ်ဟီၣ်နဟီၣ်ယီၤယနံၣ်ဟီၣ်လၢာ်မုၢ်ဆါဟီၣ်လၢာ်မုၢ်နၤတဲဝဲ, အီၣ်ခဲလၢာ်တဲ. အဖိဂၤဒီးပဆိလီၤခိၣ်ပအီၣ်, အီၣ်ထံၣ်န့ၣ်လၢာ်ကၠီၤ လၢအဝဲ သးအ့န့ၣ်ဂၤမၤန့ၢ်ပံၤ, ပံၤအကၠီၤတသံးကျါလီၤဝဲ, ဟ့ၣ်အီၣ်အဖိဂၤန့ၣ်, ဖိဂၤပမူထံၣ်န့ၣ်, မံမ့ၢ်မံ မံမ့ၢ်မံ, မံထံၣ်န့ၣ်တဲသ့လၢၤဘၣ်, မံတဲ အတၢ်ပျၢ်, အပျံၤလိၣ်ပျၢ်အဝဲဖုးသ့ၣ်နီၣ်ကး, ဖုးသ့ၣ်နီၣ်ကးန့ၣ်, ဂ့ၤထီၣ်ဟးဒီးဟီ, ဟးက့ၤဒီးဟီ, အိၣ်လၢဒိးဟီ, မုၢ်နၤဟီ, မုၢ်ဆါဟီ, ဟးဂီၤမီၢ်ကျါဟီ, ပှၤပၢ်ပၢ်ဂၤနၢ်မုာ်လၢၤဘၣ်, တဲပျဲတဲ, တၢ်သ့ၣ်လီၤကျီဖးဒိၣ်တဲ, မၤနီၣ်အီၣ်နီၣ်ကဲးတဂ့ၤ ဟ့ၣ်အီၣ်ခဲလၢာ်တဲဝဲ, အပျဲခီတီၢ်သ့ၣ်လီၤကးကျီဖးတဒု, ယဲဒီးလီၤမၤအီၣ်မၤအီန့ၣ်ဝံၤဘျီ, အီၣ်ခဲလၢာ်တဲဝဲ, နဟီၣ်ဆူၣ်နဟီၣ်ကဲဒ်န့ၣ်န့ၣ်, အဖိခွါဆိလီၤခိၣ်တအီၣ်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 ကးလၢာ်ကၠီ လၢာ်ကၠီဝဲ, မၤန့ၢ်ကးအပံၤန့ၣ် ကၠီတပၢၤကျါလီၤန့ၢ်ကးအဖိန့ၣ်, ဟ့ၣ်အီၣ်ကးအဖိဂၤန့ၣ်, ဖိအီၣ်ဖိပမူထံၣ်န့ၣ်, မံမ့ၢ်မံ, မံမ့ၢ်မံ, မံတုၤလဲၣ် မံတုၤလီၢ် မံမံမံ, အဟုးဖိ, အအီၣ်ကျီညၣ်လီၤဘဲလၢာ်ဒီး, အတၢ်လိၣ်, အပံၤလိၣ်ပျၢ်ဝဲဂ့ၤထၢၣ် ဂ့ၤထၢၣ်န့ၣ်ဟီကး, ဟီ, ဖးညါန့ၣ်တဲသ့လၢၤဘၣ်, အဝဲနၢ်ဝဲကဲကီလၢၤဘၣ်တဲ, ပျဲတဲ, တီၢ်သ့လီၤကးပနၢ်ဖးဒိၣ်တဲဝဲ, မၤအီၣ်န့ၣ်, အီၣ်နီၢ်စဲးဂ့ၤအီၤတဲ ဟ့ၣ်အီၣ်ခဲလၢာ်တဲဝဲ, အပျဲတီၢ်လီၤကးပနၢ်ဖးတဒု, တၢ်တ့အီၤမၤအီၣ်ယံာ်ယံာ်ဒီဒီလီၤကးလၢာ်ကျါ, အီၣ်ခဲလၢာ်တဲန့ၣ်န့ၣ် နဟီၣ်ဆူၣ်နဟီၣ်ကဲန့ၣ်, အဖိခွါဆိလီၤခိၣ်အီၣ်ကးထံၣ်န့ၣ်, လၢာ်ကျါ, အဝဲမၤန့ၢ်ကးဝဲအပံၤလိၣ်န့ၣ် ကၠီတဘးန့ၣ် ကၠီတဘးန့ၣ် ကလဲၤလီၤန့ၢ်ဝဲ, ဟ့ၣ်အီၣ်အဖိဂၤန့ၣ် ဖိဂၤန့ၣ်မူထံၣ်န့ၣ်, သ့ၣ်ညါလၢၤဘၣ်, မံမ့ၢ်မံ မံမ့ၢ်မံ မံမံထံၣ်န့ၣ်, အပနၢ် အတၢ်ဖံးတၢ်ညၣ်လၢအဟုးပူၤလီၤဘဲလၢာ်ဒီး, လိန့ၢ်ခီအပံၤပျၢ်ယံၤ, ပံၤပျၢ်ဒီးနီၢ်ကသး, အိၣ်လၢဒီးယၤတဂ့ၤတဲ ဟးကွံာ်တဲ, မ့ၢ်အဖိဂၤဟး အဝဲဟ့ၣ်လီၤဖိဂၤက့သၢဘး, က့သၢဘးဒီးပံၤတခါဟးတဲဝဲ, အိၣ်ဘူးအိၣ်တံၢ်လၢယၤဂ့ၤ နဟီၣ်ဆူၣ်ဟီၣ်ကဲဒ်န့ၣ်န့ၣ် အဖိခွါဒီး ဝံၤထီၣ်ဝဲအပံၤတခါဒီး က့သၢဘးန့ၣ် လဲၤဝံၤနၤလဲၣ်, ဟးဟးဟးန့ၣ်, တုၤလၢစီၤပၤဝဲၢ်ဖျၢၣ်, တုၤစီၤပၤဝဲၢ်ဖျၢၣ်ဒီး ကွၢ်အ့ၣ် လဲၤထီၣ်စီၤပၤဒၢးဘၣ်ဘူၣ်လီၤ, ဆှၣ်ဝဲကစီၤပၤဝဲၢ်န့ၣ် ဆှၣ်ဆှၣ်စီၤပၤဝဲၢ်ကျဲဖိဟဲလီၤဘိ အဝဲပိာ်ထီၣ်ကျဲဖိဘိန့ၣ် ထီၣ်ဘးလၢဖံမုၣ်မဲဂၤဒၢး, ထီၣ်ဘးဖံမုၣ်မဲဒီး ဖံတဲဝဲ, လဲၤထီၣ်ဖံမုၣ်မဲဒီး ဖံတဲ ဖီအုးကွၢ်ယမံၤပၢမးတဲ, ယဟးဒ်ယလီၤဘဲလိာ်မံၤ, ဖံမုၣ်မဲ အဖံမုၣ်မဲအတၢ်ကွၢ်မဲာ်, တၢ်လၢ တၢ်လၢတဲ, ဖံဟးကျီလဲအီၣ် ပှၤသ့ၣ်မုၣ်ကျီလဲအီၣ်ဃိဝါ, ဖံန့ၢ်အီၣ် ဟုသးကျီၢ်နူထံဒၢသၢဘ့ၣ်, ဖံကၢအီၣ်မိၢ်ကခီဘ့ၣ် မုၢ်ဟါလီၤဘ့ၣ်, ဖံဟ့ၣ်အီၣ်ဖံထိၣ်ဘ့ၣ်ဆီ, ဟ့ၣ်အီၣ်ဆီန့ၣ်လၢတဘ့ၣ်တဲ, ဖံဖီအုးနအိၣ်ဘၣ်, အဖံတဲ, ယဟ့ၣ်လီၤနက့လဲၤပှ့ၤအီၣ်လၢဝ့ၢ်ပူၤန့ၣ်, အထုးအီၣ်က့တဘး, ဟ့ၣ်လီၤအဖံဂၤ ဖံဂၤဝါလီၤထံၣ်န့ၣ်, တၢ်လူၤပျၢၤက့တဘးဒီးပှ့ၤတၢ်န့ၣ်တဘျုး, တၢ်ပှၤအီၣ်စီၤပၤဟူသးန့ၣ်, စီၤပၤဟဲပျဲဟဲဝံသၢနၢ်မးကိၣ်ဒၢညၣ်ဒၢသ့ၣ်ညါဘၣ် ဟဲသၢန့ၢ်ဖံမုၣ်မဲန့ၣ် ဟဲသၢန့ၢ်ဖံမုၣ်မဲန့ၣ် အဝဲအိၣ်ဒီးဖံမုၣ်မဲဂၤန့ၣ် အိၣ်ဝဲလၢဖံမုၣ်မဲအီၣ်ဘၣ်တၢ်လၢကလၢ်ဒ်န့ၣ်န့ၣ်, အဝဲ လၢကစီၤပၤဖိကျါတဲ ဖံခီညါတထံၣ်ဟဲမၤလိ မၤလဲၤအီၣ်လၢတၢ်ကူၣ်က့ၤယၤလီၤ. အဝဲအိၣ်အိၣ်ဒီးဖံမုၣ်မဲဂၤဒီး ဖံမုၣ်မဲဂၤဒီး တၢ်ခီလဲၤဝဲအီၣ်တၢ်, လဲၤဝဲအီၣ်တၢ်ဒီး န့ၢ်ဒီးဒ့ၣ်မုၢ်တဘ့ၣ်, နဆွဲၣ်ဖိဒီၣ်ဃံ ဘူးလီၤထးခ့, ဟဲက့ၤလူၤထုထီၣ်ဝဲတဂၤန့ၣ် ထုထီၣ်ဝဲတဲ, တၢ်ဖိပြံ ဆွဲၣ်ဖိဒီၣ်ဃံ, လၢထးခံပအီၣ်ဒီးပလံၤ တဲဝဲခီညါ, ဒ့ဘ့ၣ်အံၤတဲ, ပသၣ်ဃ့ပဂ့ၤထၢၣ်အီၣ်ခဲမုၢ်ဂီၤဒီးပလံၤတဲ, အဝဲနၢ်ဟူဝဲ, ဖံတဲ, နတဲနဒုးလဲၣ်တဲ တၢ်တဲအီၤ ယလဲၤဃုအီၣ်ယန့ၢ်ဒီးဒ့ၣ်မုၢ်ဘ့ၣ်တဲဝဲ, ဒ့ၣ်ဘ့ၣ်အံၤ ပသၣ်ဃ့အီၣ်ပဂ့ၤထၢၣ်အီၣ်တကိးခဲမုၢ်ဂီၤတဲ, ပအီၣ်ဆိပာ်ကၠီၤလၢဆွဲဖိဒီၣ်ဃံတဲဝဲ, အဖံတဲ ဒ့ၣ်ဘ့ၣ်ဆါန့ၢ်ယၤနၤ, ဆါန့ၢ်နၤသ့ဧါတဲ, အိၣ်ပူၤဃီပအီၣ်ဘၣ်တကိးဖံအံၤဒီးတဲ ပမၤအီၣ်ခဲမုၢ်ဂီၤပအီၣ်တကိး, ဖံဆါန့ၢ်ယၤနၤတဲ ဃ့ဃ့တဲ ဖံဟ့ၣ်နၤတဘးတဲ, ဖံမုၣ်မဲဂၤတၢ်ဟ့ၣ်လီၤဒ့ၣ်ဘ့ၣ်ဝဲ, မၤနီၣ်ကၣ်တံၢ်သၣ်ဃ့အီၣ်ဝဲ ကၣ်ဃ့ဘီဘီ, အီၣ်ဆွဲဖိဒီၣ်ဃံလိၣ်န့ၣ်, အိၣ်အဖံဂၤ, အခီၣ်အခီၣ်ဒီး, လဲၤဘှဲၣ်လီၤလၢဆီ, ဆီဒီးတဲဝဲ, နဒံၣ်နဒံၣ်အဖျၢၣ်တဲဝဲ, နဒံၣ်မးသၢဖျၢၣ်ဒီးနဆိကွၢ်ကးဖးယံၤဖးယီၤ, နတဒံၣ်လၢာ်တဲ, ဒံၣ်ဘၣ်ဆိလဲၣ်တဲ ယကံသံအီၣ်နၤ, ယအီၣ်ဒီးယလံၤခံဂၤလဲၣ်တဲ, ခီနၢ်ဟူကး ဖံတဲမုၢ်လဲၣ်တဲ, ယတဲဆီဘ့ၣ်မး ဒံၣ်ဒီးဒံၣ်မးသၢဖျၢၣ်တဲ, တဒံၣ်လၢပဆိကွၢ်ဝဲဖးယံၤဖးယီၤ, ပတဲဆီဒံၣ်ဆိကွၢ်ယံၤပာ်ဘုၣ်ဘၣ်တဲ, ဒံၣ်လၢဘၣ်ဆိတဲခဲမုၢ်ဂီၤ ပကံသံအီၣ်ပအီၣ်ခံဂၤ, အဖံ ဆါန့ၢ်ယၤနၤ, ဆါန့ၢ်နၤကလီၤပိ နအိၣ်ဒီးပှၤခံဂၤ ကံသံအီၣ်ပအီၣ်ဘၣ်တကိးဒီးတဲ, ဖံဆါန့ၢ်ယၤနၤတဲ, ဃ့ဃ့ဝဲဟ့ၣ်လီၤကးတၢ်ကၠီက့သၢဘးန့ၣ်, ဟ့ၣ်ပှ့ၤဝဲဒ့ၣ်ဘ့ၣ်ဆီဘ့ၣ်ဒီး, ပှ့ၤအီၣ်ဝံၤဒီးဖံဟူသးဒီးအတၢ်လၢာ်ဝဲန့ၣ်, အဝဲ အတၢ်မၤသ့ဧါ, တၢ်ဖီၣ်နီၣ်အဝဲဝံၤသံဃ့ဃ့, ဖှဲးဃိဖှဲးဖးဝံၤကၣ်ကးဝဲဘီဘီဒီးအဆီဘ့ၣ်အဒ့ၣ်ဘ့ၣ်န့ၣ် ကၣ်ဃ့ဝဲန့ၣ်, အတၢ်ဃ့မုၢ်နီၢ်ဘျီ ဟဲအိၣ်ဒီးအဖံဂၤန့ၣ် အိၣ်အီၣ်ဝဲအပံၤလိၣ်လၢာ်ဘျီ, ပၢ်အဖံဧၢ, အိၣ်သ့လၢၤဘၣ် တၢ်ထံၣ်ညါအံၤတဲ သူၣ်ကိၢ်အူသးကိၢ်အူဒိၣ်မးလီၤတဲ, အိၣ်ဒီးနၤသ့လၢၤဘၣ်တဲ, န့ၣ်ဘျီ ကၠီၤဝဲအဒ့ၣ်ကၣ်အဆီကၣ်, ဟါ ဟါဟါလဲၤတုၤလၢလ့ဖးသူလ့ဖးဂီၤ, လ့ဖျၢၣ်ဒိးလ့က့ၤကဲကးလၢဒိးတကးပူၤ အဝဲ လ့ခီၣ်ထံးတၢ်မတီတၢ်ခုၣ်ကၠီလၢအဝဲဆိးအီၤ, အဒ့ၣ်ကၣ်ဒီးအဆီဘ့ၣ်ကၣ်လၢလ့ကဆူးပူၤန့ၣ်, မံနီၤလ့ဘ့ၣ်ပှၤခိၣ်, တၢ်မိၣ်အီၣ်သးပံၤန့ၣ် အမၤဝဲပ့ၢ်လၢၤဘၣ်န့ၣ်, ပဝါဝဲ အဆီဘ့ၣ်ဒီးအဒ့ၣ်ဘ့ၣ်န့ၣ်လီၤ. မိၢ်အီၣ်သးတဲ, အီၣ်တဝံၣ်ဒီး, အဆီဘ့ၣ်ဒီးအတၢ်ဘၣ်ကးလၢဒိးတကးအမိၢ်ဒုးမံၤ, ဒ့ၣ်ဘ့ၣ်ဒီးဘၣ်ကးလၢဒိးတကးအဖါဒုးမံၤ, ဆီဘ့ၣ်န့ၣ် ဒိးတကးအမိၢ်ဒုးအတၢ်မံၤလၢနီၢ်ဆီ, အဖါဒုးန့ၣ် အမံၤကးဖါဒ့ၣ်, အဝဲကွၢ်ဒ့ၣ်ဘ့ၣ်ဒီး အဆီဘ့ၣ်န့ၣ်ကိးန့ၣ် အီၣ်ဝဲဝံၣ်ဘၣ်န့ၣ် အီၣ်ဘၣ်ပံၤဘၣ်. အဝဲခီဒီး အိၣ်လၢအပူၤတဲ, ပစံၣ်တဘူၣ်ပဟးတဘူၣ်, ကဝါဒီးသးကအီၣ်ပှၤတဲဝဲ, ထံထံသးကအီၣ်ပှၤတဲ, တဲ စံးလၢ အဝၤဒုး လဲၤဟ့ၣ်လီၤသ့ၣ်တၢ်ဒိးဃာ်ဖျၢၣ်န့ၣ်တဲ, မ့ၢ်ဟးကွံာ်တဲ, အိၣ်ဖံးသးကအီၣ်ပှၤကိးထံ, ဝဲကၠီၤဟီသ့ၣ်တၢ်ဒိးဖျၢၣ်, အံၤဟ့ၣ်နၤသ့ၣ်တၢ်ဒိးဖျၢၣ်အံၤ ဟးကွံာ်အိၣ်လၢဖံးတဂ့ၤ, နအိၣ်နတဲနသးကအီၣ်ပှၤကိးထံတဲ နသ့ၣ်တၢ်ဒိးအဂ့ၤလၢနဒုးလီၤတဲ, သ့ၣ်တၢ်ဒိးအံၤ အပူၤအိၣ်လၢခူလၢဝ့ၢ်တဲဝဲ, အိၣ်လၢခူလၢဝ့ၢ်တဲဝဲ, သုးဖိသံၣ်ဖိ လၢကသ့ၣ်လၢကဆီတဲဝဲ, ဟးကွံာ်တဲ နဒိးဟီၣ်ခိၣ်န့ၣ် အယူၤသ့လီၤ သ့ၣ်တၢ်ဒိးအံၤတဲ, အဝဲခီဆိကမိၣ်တအီၣ်ဘၣ်ပံၤဘၣ်န့ၣ် ဟးမုာ်ဘၣ်မးန့ၣ်, အိၣ်ဖဲန့ၣ်မံနီၤကွၢ်ဒီးဒ့ၣ်ဘ့ၣ်ဆီဘ့ၣ်န့ၣ်ကိး, မ့ၢ်အီၣ်သးဆီဘ့ၣ်, အီၣ်ဘၣ်ပံၤဘၣ်အီၣ်တဝံၣ် မ့ၢ်အီၣ်သးဒ့ၣ်ဘ့ၣ်တဲဝဲ, အခီနၢ်နၢ်ကးပလံၤကဝဲ, တဲတၢ်ဖုပှၢ်လဲၤဟ့ၣ်လီၤတဒိးဃာ်ဖျၢၣ်န့ၣ်တဲ, ဝဲတၢ်ကၠီကးဒိးဃာ်ဖျၢၣ်, တၢ်လဲၤဟ့ၣ်လီၤကး, အံၤတဲဝဲ ဟ့ၣ်နၤတဒိး သ့ၣ်တၢ်ဒၢဖျၢၣ်ဒီးဒိးဃာ်ဖျၢၣ်အံၤ ဟးကွံာ်တဲ အိၣ်လၢဖံတဂ့ၤ နတဲသးကအီၣ်ပှၤကိးထံတဲ ဒီးတဒိးဃာ်ဖျၢၣ်ဂ့ၤလၢမုၢ်လီၤန့ၣ်, ယတဒိးဃာ်န့ၣ် တဲဝဲ, ကွၢ်လၢနတၢ်မိၣ်အီၣ်သးတၢ်န့ၣ်န့ၣ်, နပှ့ၤအမံၤန့ၣ် နဘီကွၢ်အိၣ်ကိးမံၤလီၤ တဲဝဲ, တၢ်ပာ်လီၤန့ၢ်အီၤလီၤ, တဒိးဃာ်ဧၢ, တဲယမိၣ်အီၣ်သးလၢပှ့ၤတဲဝဲ, ဘီဝဲခိၣ်ဒီးတၢ်အိၣ် အဝဲန့ၣ်ဘျီ, အီၣ်တ့ၢ်အီၣ်မၤအီၣ်ဝဲ, အီၣ်ဝဲဝံၤန့ၣ် ထူးလီၤအီၣ်ဝဲဒီးဒ့ၣ်ဘ့ၣ်, အဆီဘ့ၣ်န့ၣ် လၢာ်ကၠီ, လၢာ်ဘျီန့ၣ်, ဒိးဝဲသ့ၣ်တၢ်ဒၢဖျၢၣ်န့ၣ်, ဒိးသ့ၣ်တၢ်ဒၢဖျၢၣ် သ့ၣ်တၢ်ဒၢဖျၢၣ် ယဝံနၤ, ယကွၢ်လီၤကစီၤပၤ ဝ့ၢ်ခိၣ်ဖျါဂၤလၢန့ၣ်တဝ့ၢ်, သ့ၣ်တၢ်ဒၢစိးလီၤန့ၢ်ယၤ သ့ၣ်တၢ်ဒၢဖျၢၣ်တၢ်လီၤန့ၢ်ကယီယီကယီယီ လီၤလီၤ တုၤလီၤကးပှၤဝ့ၢ်ဃၢၤ, တုၤလီၤဝ့ၢ်ဃၢၤဒီး ကွၢ်အ့ၣ်ဝ့ၢ်ဖျၢၣ်ရၤမးလဲၤထီၣ်ဘၣ်ဘူၣ်လီၤ, အဝဲဆှါကးဝဲ ပှၤဝ့ၢ်န့ၣ် ကွၢ်ကျဲဖိဟဲလီၤဂာ်ဘူၣ် ဝဲပိာ်အီၣ်ကျဲဖိဘူၣ်, ပိာ်ဒီးကၠီကးလၢဖံမုၣ်မဲဂၤဒုး ဟဲလဲၤထီၣ်, ထီၣ်တဲ ဖံတဲ, ယဟးတၢ်ထံၣ်ယလီၤဘဲလၢမ့ၤဖီဂ့ၤယၤမ့ၤပၢၤမး, တဲခီတၢ်တဲတၢ်လံၤဧၢ, တၢ်လံၤဧၢတဲ, ယၤဖံဟးယီၢ်လဲၤအီၣ်ပှၤဘုအံၤတဲ ကိးမိၢ်ဂီၢ်တဲ, ဖံန့ၢ်အီၣ်ဟူသးကျါနူထံဒၢသၢဘ့ၣ်လီၤတဲ, ယအီၣ်မုၢ်ဆ့ၣ်ဘ့ၣ်မုၢ်ဟါဘ့ၣ် ယဟ့ၣ်အီၣ်ဒီးယတၢ်ဖိတၢ်လံၤတဘ့ၣ်တဲ အလိၣ်ဘၣ်ဖံတဲ, န့ၣ်ဘျီဘီဝဲတဒိးဃာ်ဖျၢၣ်, ဘီဝဲဒိးဃာ်ဖျၢၣ်, အထူဝဲ, တၢ်အီၣ်အိၣ်ကိးမံၤန့ၣ်, တၢ်အူဝဲဘုဘ့ၣ်ဟူသးမံၤ ကိၣ်ဒၢညၣ်ဒၢမံၤ တၢ်အီၣ်တၢ်အီလၢအဝံၣ်န့ၣ် တၢ်အူလီၤထံၣ်န့ၣ် ပှဲၤဝဲ အဖံဂၤ အလီၢ်မံတဆူးန့ၣ်, ပှၤဖံဂၤသးခုဂ့ၤတလီၤန့ၣ်ဘျီန့ၣ် ဘျီ အဝဲအိၣ်ဝဲဒၣ်ဖံဂၤန့ၣ် အိၣ်ဝဲဒီး ဖိသၣ်ခွါဝဲန့ၣ်ဘျီ ဖိသၣ်ခွါဘျီဒီး အိၣ်ဒၣ်ဖံန့ၣ် ဝဲဖံန့ၣ် အဲၣ်ဝဲဒိၣ်တၢ်မူခိၣ်စူၤရံရံရံ ဒ်သိးခါအံၤ ကၢ်ဒံးဂၤဒီးန့ၣ် ကျီန့ၢ်ဝဲသ့ၣ်မုၣ်ဃိဝဲဝဲခီ တၢ်အီၣ်ဒီးတၢ်ကၢ်န့ၣ်မံနီၤသၣ်ဝဲဒၣ်ချၢဘီဘီ အါဂီၤအါဂီၤ အဟးတဲဖံတဲ, ယလဲၤဟးလၢထံစီၤပၤဒုးန့ၣ်, အဖံဂၤတၢ်ကၠီ, နမၤဒီးစီၤပၤအီၣ်သံးဂၤန့ၣ်အီၤတဲ, လဲၤတဂ့ၤဖံတဲဝဲ စီၤပၤဂၤန့ၣ်အီၣ်သံးဆူၣ်တဲဝဲ, အဖံလဲၤတဲ လဲၤဝဲဝံၤ, မူခိၣ်စူၤဝဲရံရံ, ဟီလါမဲာ်ခံန့ၣ်ထံဟဲလီၤဝဲန့ၣ် အဝဲထိၣ်လီၤဘ့ၣ်ဘီၣ်သး, တၢ်လီၤဖိသၣ်သးန့ၣ်, လီၤထံလၢကစီၤပၤထံ, လါမဲာ်ခံန့ၣ် ထံဃဲကျိၤန့ၣ်, တၢ်ထးခိၣ်ဘ့ၣ်ထီၣ်လူၤထီၣ်လါတနီၤတစူၤ, လၢစီၤပၤဖိမုၣ်ဒါဂၤဒီး ထံၣ်ကၠိဝဲ, မိၢ်ဒီးပၢ်တဲ, နကွၢ်ကွၢ်ပှၤဖိသၣ်ဂၤန့ၣ်တဲ, အိၣ်ဘ့ၣ်ဆဲလံလီၤကးထံန့ၣ်, ကနိးကစူၢ်ထီၣ်လူၤထီၣ်လါအသ့တဲ လဲၤဖီၣ်ညါန့ၣ်တဲဝဲ, ဝဲခီဒီးအပၢ်ဂၤတၢ်လဲၤဝၢ်လီၤဖီၣ်ဝဲ, ဟဲက့ၤထူးသူဂီၢ်န့ၣ် အလိၤယီၢ်ဟ့ၣ်ကူဟ့ၣ်ကၤထီၣ်ဝဲ အဆံးဘုၣ်ဆံးကၤလၢအဂ့ၤန့ၣ်, ဟ့ၣ်ကူဟ့ၣ်ကၤဝဲ, မုၢ်ဟါ အတၢ်လၢအသးဘျီလဲၤဟ့ၣ်အီၤလၢသံး, ဒီးဟဲဝဲအတၢ်မဲာ်ဒီးသံးန့ၣ် တၢ်မဲာ်ဟ့ၣ်ဘျီန့ၣ်, က့ၤကၠီဝဲမၢအဖိမုၣ်ကၠီလၢကလံၤခိၣ်တၢ်တနၢၣ်ပူၤ, ကးဘၣ်ဝဲတၢ်, ကးတၢ်ဝဲအခံန့ၣ်တ့ၢ် အဝဲခီ, မဲာ်မူသံးဒီး, မံမံနီၢ်သးအံၤ, တၢ်အံၤ, ယကူယသိးလၢတမ့ၢ်ယကၢ်ဝဲလၢၤဒီး, လၢလီၤဝဲန့ၣ်ကွၢ်လီၤ, ဘ့ၣ်ကွံာ်ချံးအီၤန့ၣ်က့ၤ ပာ်လီၤန့ၣ်က့ၤကး, မုၢ်နီၢ်, သိးက့ၤလၢကၢ်ဝဲကွၢ်တၢ်ပဟိဟီက့ၤ က့ၤဝါထံၣ်န့ၣ်, ကဲကးလၢအဖံဂၤအိၣ်, အဖံဂၤကး, တၢ်လံၤလဲၤနကီၢ်ဖျီ, မုၢ်ဟါတၢ်ခံးဖးယံာ်လံ နတပၢဟီၣ်ဖျိဟီၣ်လၢၤနီတဘျီ, အဖံလဲၤအိၣ်ဒီးတစီၤပၤ, နမၤဒီးနစီၤပၤအီၣ်သံးဂၤန့ၣ်အီၤတဲ, အဝဲ န့ၣ်ဘျီမ့ၢ်အီၣ်ကးပံၤလိၣ်န့ၣ်, အီၣ်က့ၤနီၤအိၣ်, ပှဲၤဟါပှဲၤဟါ တကးကးဖံန့ၣ် ဖံတဲ, ယလဲၤဟးကးလၢတံၢ်စီၤပၤဒုးမး, နမၤဒီးနစီၤပၤအီသံးဂၤန့ၣ် လဲၤတဂ့ၤတဲ, ဖံတဲဝဲလဲၤတဂ့ၤတဲ, ဖံလဲၤ လဲၤလီၤကးဟီၣ်ခိၣ်ကပံာ် ပဲဟီၣ်လါခံအလိၤ, တၢ်ဘၣ်အၢဘၣ်သီ, စီၤပၤဖိမုၣ်ဂၤထံၣ်ကၠိဂၤ, ပၢ်မိၢ်ဒီးပၢ်တဲ ပှၤဖိသၣ်ဂၤဟဲကးလံနၤ, လဲၤဖီၣ်န့ၢ် လဲၤဖီၣ်န့ၢ် ဖီၣ်န့ၢ်က့ၤဟ့ၣ်, က့ၤဟ့ၣ်လူကွံာ်အထံနိဝံၤ ဟ့ၣ်ကူဟ့ၣ်သိးဝဲ ဒီးအပီၤဒ်လီၤဝဲ, ပတဲတၢ်လၢပျၢၤလၢတဖးဖီဒံး, အဝဲဒီးဟ့ၣ်သိးအီၣ်ကးဝဲ, ဟ့ၣ်အီၣ်ကးသံးက့ၤဖၢမံလီၤကးန့ၣ်, လၢအတၢ်က့ၤဝါန့ၣ်ခီန့ၣ် အမၢလီၤပျဲၢ်, ပျဲၢ်ဧၢ, ပှၤဖိသၣ်ဂၤမ့ၢ်ပှၤကလီကလၢ်ဘၣ် တဲဝဲ ကရဲဒီးပှၤမၤမူနီၢ်တၢ်ပဟိဒီး, အိၣ်ဒ်န့ၣ်ဒီး အက့ၤသ့တဲကရဲ အတအိၣ်အသး, ထံဘုၣ်ထံကၤလၢပှၤဟ့ၣ်ကူဟ့ၣ်သိးဒီး ချံးထီၣ်ဝဲဒီးပၢ်မၤဝဲမူနီၢ်ဒီး, အဝဲ တၢ်ပဟိဟိန့ၣ် မၢအပျဲၢ်ဘှးထံၣ်န့ၣ် တံၢ်ဘံၣ်လၢကၠီ, တံၢ်ဘံၣ်လၢဘျီဝဲ, ကွၢ်တၢ်ဟဲကးလံ တၢ်လီၤကးထံတၢ်ကနိးကစု ခိၣ်အ့ကျဲၤခါအ့ကျဲၤ အဖိဒါကိးအမိၢ်တဲ ပှၤဖိသၣ်ဂၤဟဲကးလံတဲ, အဝဲ အပၢ်လဲၤဖီၣ်န့ၢ်ကးဝဲ ဖီၣ်န့ၢ် က့ၤဟ့ၣ်လူဝဲထံမုၢ်နီၢ်ထူၣ်ထူၣ်အီၤန့ၣ် အလိၤယီၤ, န့ၣ်ဘျီ ဟ့ၣ်ကူဟ့ၣ်ကၤဝဲ မ့ၢ်တၢ်လၢအီၣ်သးဘျီ ဟ့ၣ်အီၣ်ကးဝဲသံး, အီၣ်သံးအတၢ်မဲာ်ဟံၣ်ကၠီကးလၢကလံၤခိၣ်န့ၣ်, အဝဲ ကးဘံၣ်ဝဲမုၢ်နီၢ်, တဲ နီၢ်တဒါဧၢ ကွၢ်ဟူၣ်အီၤ တဲခီညါအံၤတဲ အဝဲဒီး အမူသံးပျၢ်ဘျီ အမဲာ်ပီဘျီ, အဝဲ ဃုတၢ်ပဟိနၤ, ထံၣ်လၢနၢ်ပူၤဘၣ်ဟးအူဖိအူဖိဧါ တၢ်စုအီၤန့ၣ် က့ၤန့ၢ်ခိၣ်သူဘိလီၤ, အဘ့ၣ်ကွံာ်ဆံးဘုၣ်ဆံးကၤလၢချံးအဂဲၤပာ်န့ၣ် ဝၣ်ထံၣ်ဖျိးကးက့ၤကးလၢအဖံအိၣ် ဖံကးကး, တၢ်လံၤ, မုၢ်ဟါတၢ်ခံးဖးယံာ်ပီဖျိ, အဖံလၢအီၤစံးဒီးတံၢ်စီၤပၤ, နမၤဒီးနစီၤပၤဂၤန့ၣ်အီၤတဲ, အဝဲဘျီန့ၣ် န့ၣ်ဘျီန့ၣ် ဘၣ်သးဝဲလါမၢ်ယၤ, ဘၣ်သးဝဲလါမၢ်ဒီး လဲၤကးဝဲ, ကးဝဲအကၢ်ခီ, သ့ၣ်ညါတဲကးလၢဖံန့ၣ်တဲ, နကွၢ်ဖံဒုးလီၤန့ၢ်နၤတဲ, ကးလၢအဖံခီတၢ်တအဲၣ်ဘၣ်ဃးလဲၣ်, ယဟ့ၣ်နၤဘၣ်ယလံၤတဲဒၣ်, ဝဲသးထီၣ်တၢ်အါဘျီ ကစီၤပၤန့ၣ် သးထီၣ်ပတီၢ်တီဝဲဖံမုၣ်မဲာ်, တီတီဝဲဒီး အိၣ်ဒီးဆိကမိၣ်က့ၤဘၣ်ဘၣ် ဃုန့ၢ်ဝဲတသံၣ်တပၢ်ဟ့ၣ်အီၣ်က့ၤဝဲဒီး အတၢ်မုၢ်ဂီၢ်ဘျါက့ၤက့ၤဘျီ န့ၣ်ဘျီကး နအဲၣ်ဧါတဲ, နလံၤနဟ့ၣ်ယအဲၣ်ဒီးယဖိမုၣ်ဧါတဲ, မ့ၢ်ကးန့ၣ်အဲၣ်ဒီးအဲၣ်နၤတဲ, အဝဲခီဒီး ကးန့ၣ်လံထူန့ၢ်အနီၣ်လဲၢ်ကျီၢ်ဒီးန့ၣ်, ထူနီၣ်လဲၢ်ကျီၢ်, ထူဝဲန့ၣ် ကူးကံၣ်ဝဲတတီၤတတီၤတတီၤန့ၣ်, တတီၤတတီၤ အဝဲ ဝံၤန့ၣ်တဲကးလၢ အမံၤပှၢ်ကစီၤပၤန့ၣ်, အိ ယဲဒၣ် ဒိးဘၣ်စၢၤ ခီလၢယဖံဒိးခီလၢနဒိးန့ၣ်, ဟီၣ်ခိၣ်ခိၣ်ယယီၢ်လီၤဘၣ် တဲ ယလဲၤလၢတၢ်ခီၣ်ခံခီအခိၣ်တဲဝဲ, အဝဲခီဒီး ကစီၤပၤခီဒီး တဲ န့ၣ်တၢ်ခီၣ်ခံခီ, အမၤန့ၢ်ဆီဆၣ်ဘူန့ၣ်န့ၣ် ဘှဲလီၤထံၣ်န့ၣ် တုၤဝဲလၢဖံမုၣ်မဲာ်ဒီး လၢအဖိတဒါဂၤကွၢ်, ပၢ်ဧၢ, တဲနကဲလၢကၠီၤလိၣ် နကဲလၢကၠီၤပၤတဲဝဲ, ပှၤတဲနၤပဟဲတၢ်ခီၣ်ခံခီခိၣ်, တၢ်ခီၣ်ခံခီပှၤကညီနီၤ တၢ်ခီၣ်ခံခီလၢဆီ ပဟဲယီၤခိၣ်ကလၢၤဧါတဲ, ဒီးတၢ်ခီၣ်ခံခီကလီၤတဲ, ဒီးတၢ်ခီၣ်ခံခီပှၤညီန့ၣ်နီၤတဲ, ဒီးပှၤညီပမၤကလီၤ, ကျးလီၤသးတဲ, ဂၤဂၤလၢဖံမုၣ်မဲာ် အခီၣ်ခီၣ်ထံးအခီကးလၢကၢ်ခီၣ်ခီၣ်ထံးတဲဝဲ, ဃုညါပျဲၢ်န့ၣ် ကျးလီၤဝဲ, လီၤတဲ ကျးလီၤဝဲအသးတဂၤတဂၤဂၤ အတၢ်လိၣ်ဒံးဒိးတဂၤ, လိၣ်ဒံးတဂၤအါအါ ယကၢ်ကျးလီၤက့ၤတဲဝဲ, ကစီၤပၤဂၤန့ၣ်, ယကၢ်ကျးလီၤက့ၤနၤတဲ, အဝဲကျးလီၤဝဲအသး, ဖံမုၣ်မဲဒီးလဲၤဝဲလၢဟီၣ်ခိၣ်ခိၣ်ပှၤဃၢၤန့ၣ် အဝဲလဲၤတယီၢ်ပာ်ပျိခိၣ်န့ၣ် ယီယီယီ, လဲၤလဲၤတုၤဝဲအမံၤပှၢ်ဂၤအိၣ်န့ၣ်, တုၤဝဲအမံၤပှၢ်အိၣ် ဟးထီၣ်ဒီးအနီၣ်လဲၤကျီန့ၣ် ပာ်ဆးလီၤဝဲအမံၤပှၢ်ခိၣ်ထးထး, လါလါလါ, နီၢ်တဒၣ်ဝါဂၤမၤယၤနးဒိၣ်လဲၣ်တၢ်အံၤ, ယခိၣ်မိၢ်လီၤ ဖျၢၣ်ဖျၢၣ်န့ၣ်ဆီဒံၣ်, ဝဲနီၢ်ဘၣ်အီၤ, တၢ်အံၤအကမၤကၣ်က့ၤယၤ, လၢယလဲၤကး အဖံဂၤအဲၣ်ဘၣ် ယတီၢ်အဖံဂၤ ကန့ၣ်ကန့ၣ်ဘၣ်ဒီးအမၤတူၢ်က့ၤဝဲ ဆိကမိၣ်အီၤဂ့ၤတၢ်ဖျၢၣ်န့ၣ်, ဆိကမိၣ်အီၤတၢ်ဖျၢၣ်န့ၣ် အဝဲ န့ၣ်ဘျီဒီး အတၢ်လဲၤထီၣ်ဘးဘျီ ဂ့ၤထၢၣ်ကိးဂၤ, က့ၤအီၤ မၤအီၣ်ဂ့ၤအီၣ် မၤအီၣ်အီၣ်ဝဲ, အီၣ်ဝံၤဒီး မုၢ်ဆ့ၣ်ဒီး ဖံမုၣ်မ့ၢ်ဂၤက့ၤကးဝဲလၢဒၢးန့ၣ် အဝဲဒီး အိၣ်ဝဲဒီးအမံၤပှၢ်န့ၣ် အိၣ်ဒီးအမံၤပှၢ်ဒီး ထိၣ်လီၤဘ့ၣ်ဘီၣ်ကးသး ထိၣ်လီၤဖိသၣ်သးန့ၣ်, လီၤကူဝဲဒီးကပံာ်ဟီၣ်ခိၣ် ပာ်လီၤလၢဒၢးပူၤ ပာ်လီၤလၢတိၤခိၣ်ကွၢ်အူန့ၣ် ကပံာ်ကပၤ, အမံၤပှၢ်မၤကွံာ်, မၤမၤယံာ်ယံာ် အမံၤပှၢ်ဂၤတၢ်ဘၣ်မုာ်ဘၣ်အ့န့ၣ် တဲနီၢ်တဒါမၤဝၤဂၤအံၤ, ဘၣ်ဝဲဘၣ်သ့မၤကဲမၤကီလၢၤဘၣ်တဲ, ကတၢ်န့ၢ်အဒၢးလၢဝ့ၢ်ဃၢၤန့ၣ်တဲ, မၤပျဲလဲၤတ့န့ၢ်အဒၢးလၢဝ့ၢ်ဃၢၤ, တ့န့ၢ်ဝဲတၢ်အဝဲက့ၤအိၣ်ဝဲမိၢ်ဝၤခံဂၤန့ၣ်, အိၣ်အိၣ်တဲဒၣ်, ကွၢ်မၤမ့ၢ်နီၢ်တဒါတဲ, ပၢ်တ့န့ၢ်ဒၢးကဲအံၤအိၣ်မုာ်ဝဲတဲ ပကလဲၤ ဆှၣ်ဟံၣ်လီၢ်ဃီလီၢ်ခံဂၤတဲ အမၤခီသ့ၣ်ညါတဲ, အဝဲလဲၤတၢ်ပၢၤခိၣ်တဘ့ၣ်ကွၢ်, တၢ်ပၢၤခိၣ်မ့ၢ်လဲၤထံတဒိၣ်, ထံမ့ၢ်ဒိၣ်တၢ်ပၢၤခိၣ်တလဲၤလဲၤ, လဲၤဝဲ, တုၤလၢကတၢၢ်ဘ့ၣ်န့ၣ်, တုၤလၢကတၢၢ်ဘ့ၣ်န့ၣ် တၢ်ပၢၤခိၣ်ဒီးလဲၤက့ၤထံဒီးဂ့ၤက့ၤ, နီၢ်တဒါဧၢ ပဘၣ်တ့ထီၣ်ပဒၢးဖံလီၤတဲဝဲ တဲ, နသ့ၣ်ညါအိၣ်နၤတဲ, နတ့ထီၣ်နတ့ထီၣ်, နီၢ်တဒါတဲ, အိၣ်ခိးယၤဖံအံၤအီၤတဲ, အဝဲလဲၤဟံးအသ့ၣ်တၢ်ဒၢးပျၢ, နီၢ်တဒါတဲ, သူၣ်မ့ၢ်လီၤလီၤမ့ၢ်ဖျးန့ၣ်, တံၢ်တဂ့ၤဟးဂ့ၤအီၤတဲ, နဘၣ်ဟးခရူးနီတစဲးဘၣ်တဲ, နမ့ၢ်ဟးခရူးဒုး, နၤဒီးယၤဒုးလီၤဖှၣ်လီၤတဲဝဲ, ဟးဂ့ၤအီၤတဲ မၤလီၤအမါကန့ၣ်, ဟံးအသ့ၣ်တၢ်ဒၢးဖျၢၣ်, အၢဟးကၠီဝါလီၤ, နကွၢ်ကလံၤဖးဒိၣ်တၢ်သူၣ်လီၤလီၤဖျးထံၣ်န့ၣ်, အမါဂၤဒီးဘူးကစံၣ်အ့ၣ်နီၤဘၣ်, သးဝၤတဲစံၣ်တဂ့ၤ ဝဲ, န့ၢ်ဝဲတနၣ်ရံၣ်ကီးတၢ်ပာ်ဟီၣ်ကၠီဝါလီၤ, ဝါကွၢ်ဒၢးဖးညါန့ၣ်, တၢ်ကပီၤကျံးကပီၤကျိၤ, ဝဲနီၢ်တဒါဧၢ, ပက့ၤလၢ, က့ၤလၢပကၢ်ဒၢးဒီး, ကဲဝဲက့ၤအတၢ်ခိၣ်နူာ်ပျီ, အိၣ်ပနဲသူပနဲဂီၤ တဲဝဲဒ်လဲၣ်သ့မး က့ၤထီၣ်ဝဲ, အိၣ်ဝဲ, အိၣ်အိၣ်ဒ်သိး, ဒ်သိးကးလၢအပၢ်ဂၤနီၤ, အိၣ်ခးလဲၤလၢ ပမၤဘူၣ်ဟီၣ်အဃိအဝါမး, တဲလၢမါတဲ, တဲပိာ်မုၣ်ပှၢ်တဲ, လဲၤကွၢ်ကွၢ်နီၢ်တဒါတဲ, လၢညါန့ၣ် အနီၢ်တၢ်ဘူၣ်တၢ်ဘါက့မးတဲဝဲ အအံၤပဘၣ်မၤဘူၣ်အီၣ်တၢ်တဲဝဲ, မါခီလဲၣ်, လဲၤ, ထံၣ်ဝဲဧၢ, တၢ်ဒိးဖံဒါလီၤဃိၣ်လီၤဃာ်, ဟံးထူရံးမုၢ်ရံးကွံာ်, က့ၤတဲထံၣ်လီၤဘၣ်နီၢ်တဒါန့ၣ် အဒိးဖျၢၣ်လီၤဃိၣ်လီၤဃာ်လၢ, တဲဖံဒါကၢ်မုၢ်ကၢ်ဘျဲးလၢတဲ, ဒုးအတၢ်က့ၤညီဖျိးသ့ၣ်ညါတဲ အဝဲအိၣ်န့ၣ် ဆိကမိၣ်ဆိကမိၣ်နၤအါ, တၢ်အံၤယဘၣ်မၢယပျဲၢ်မုၣ်ဆိဃုထံၣ်နၤ, ကိးအပျဲၢ်မုၣ်ဆိနၤ, ကိးပျဲၢ်မုၣ်ဆိတဲ, လၢအကဲမုၣ်ဆိထီၣ်သီဖးညါ တသ့ၣ်ညါဝဲလီၤ, တဲပခါလီၤခါန့ၣ် ပန့ၢ်အီၣ်ထိးခါ, ခါလီၤခါန့ၣ် န့ၢ်တၢ်ဃီခါအံၤ, န့ၢ်အဝဲ တၢ်ဒိၣ်သူတၢ်ဘီနၢၤခါအံၤဒီး လၢအတၢ်ထီၣ်သီလီၤန့ၣ် အကဲမုၣ်ဆိထီၣ်သီ, လၢအပျဲၢ်မုၣ်ဆိလီၢ်လံၤဂၤ တၢ်လဲၤကိးဂၤ, လဲၤလဲၤဃူခးအီၣ်ယတၢ်ဖိတၢ်လံၤတဲ, အပျဲၢ်မုၣ်ဆိအနၢ်ဟီၣ်ရီၤရီၤ ပၢ်အံၤဒုး, အမၢယဟးဃုအီၣ်တၢ်လိၤလိၤတန့ၢ်ဘၣ် အမၢယဟးဃုက့ၤအဖိဂၤန့ၣ်တၢ်န့ၣ်, အတဲ, မ့ၢ်ကန့ၣ်န့ၣ်, ဟ့ၣ်ယၤဟုသးနွံကလီး တဲဝဲ, ဒီးတၢ်အီၣ်တၢ်အီန့ၣ် တဲဝဲ, ဒီးအဝဲ တိၢ်န့ၢ်ဝဲအပျဲၢ်မုၣ်ဆိလီၢ်လံၤဂၤ ပျဲၢ်ဂၤန့ၣ် လဲၤလဲၤလဲၤဝဲတုၤပျီတဘ့ၣ် မံတသီ ဝၤအီၣ်မ့ၤအီထံဝံၤလဲၤလဲၤလဲၤကးတုၤပျီတဘ့ၣ် မုၢ်ဟါမံကးတသီ မၤဒ်န့ၣ် တၢ်ပျီနွံဘ့ၣ်ဒီး အဝဲ ဖိတဒါက့ၤအိၣ်ဘ့ၣ်န့ၣ် လဲၤတုၤဒီး လဲၤလဲၤဒီး ပာ်ဝဲဖျၢၣ်မး တၢ်ကထူးတၢ်ကထိရၤလံန့ၣ် လဲၤလဲၤ လဲၤဘူၣ်ဘၣ်ကွၢ်ကၠိတၢ်လၢ မုၣ်ဆိ သ့ၣ်ခိၣ်မုၣ်ဆိဂၤ အဖိမုၣ်ဂၤဝ့ၢ်ဃၢၤန့ၣ် ကွၢ်ကၠိဧါ, အဝဲခီဒီးဟးဝ့ၤဝီၤလၢတိၤခိၣ်, ဟးဝ့ၤဝီၤဒီးမဲာ်ကျ့ဃီၤ, တဲလီၤဝၤတဲ, တဲ ပဟဲဖျါကၠိဂၤလီၤဂာ် ယပၢ်ပျဲၢ်မုၣ်ဆိလဲၣ်, ပျဲၢ်မုၣ်ဆိလီၢ်လံၤန့ၣ်, တဲ မ့မ့ၢ်ပၢ်ပျဲၢ်ဒီးကိးဧါဒီး တဲဝဲ မ့ၢ်ဟဲလၢအံၤတဲဝဲ, ဟဲကိးပၢ်ပျဲၢ်မုၣ်ဆိတဲဝဲ, ဝါစူၤအတၢ်လဲၤ, တၢ်လဲၤထီၣ်အဒုးဘူၣ်ထီၣ်ထီၣ်ဘၣ် ကိးကိးလဲၤထီၣ်, လဲၤထီၣ်မၤအီၣ်မၤအီဝံၤအတၢ်အီၣ်လၢဝံၤန့ၣ်, ပျဲၢ်မုၣ်ဆိနမံအိၣ်ကိးယၤဖံဧါ နက့ၤကး, တဲယက့ၤကးတဲ, နမ့ၢ်က့ၤနအိၣ်ခိးထံၣ်နီၤ တဲ မ့ၢ်ယပျဲၢ် မၤအီၣ်မၤအီနတၢ်အီၣ်, တယဲၢ်တၢ်အီၣ်လၢဝံၤအဆၢ, ဒီးကိၣ်ဖိနီဖိခဲလၢာ်တဲ, ယလဲၤဆှၢနၤလၢကၤတဲဝဲ, အဝဲအိၣ်ခိးဝဲမ့ၢ်အပျဲၢ် တ့အီၣ်တၢ်အီၣ်တၢ်အီန့ၣ်, လၢဝံၤဝံၤဆၢဆၢန့ၣ်, ကၢဝဲန့ၣ်ပှဲၤကၤဘ့ၣ်အံၤ တဲယလဲၤဆှၢနၤလၢကၤ, အပျဲၢ်မုၣ်ဆိခီစံၣ်အီၣ်ကၤခိၣ် အဝဲလဲၤကးကျဲအိၣ်ဝဲရိၤန့ၣ် လဲၤလဲၤတုၤအမံၤပှၢ်ဝ့ၢ်ဃၢၤ, ကးကျဲကတၢၢ်တထံၣ်လီၤ, တဲဒၣ်ကဒံး တဲ ယပၢ်ပျဲၢ်မုၣ်ဆိတဲ ယဟဲဆှၢနၤသ့တုၤဖံလီၤ လၢန့ၣ်ကျဲအိၣ်လၢၤဘၣ်တဲ, ယလဲၤသ့လီၤဘၣ်, ပာ်လီၤန့ၢ်တၢ်အီၣ်တၢ်အီအံၤ, ကဟဲဝံၤသၢအီၣ်က့ၤတဲဝဲ, မ့ၢ်ကန့ၣ်ကန့ၣ်ဝဲစူးလီၤန့ၢ်တၢ်အီၣ်တၢ်အီ, က့ၤကၠီဝဲထံၣ်န့ၣ် လၢ အဝဲန့ၣ်ဘျီန့ၣ် ပျဲဝံၤဟီလဲၤဝံၤအီၣ်က့ၤတၢ်အီၣ်တၢ်အီဧါန့ၣ်, အိၣ်ဒီးလၢ အမိၢ်ဂၤဂၤ, မိၢ်တဲဒၣ်ကဒံး တၢ်အီၣ်တၢ်အီန့ၣ် အဝံၤလဲၤဟံးအီၣ်မးလၢယဖိမုၣ်တဒါအိၣ်လဲၤဟ့ၣ်န့ၢ်ယၤဝဲ, အပျဲၢ်မုၣ်ဆိ အါ ယလဲၤတဘူၣ်လၢၤဘၣ်တဲ, နဲနဝဲတကံၢ်အီၣ်ဝဲအနၢၣ်ရ့ၣ်အဝဲဝဲလဲၤကွၢ်ကွၢ်တဲ ယလဲၤဘူၣ်လၢၤဘၣ်တဲ, အန့ၣ်လဲၤမ့ၢ်ဘူၣ်ဘၣ်လဲၤဟ့ၣ်န့ၢ်ကၠိယၤလၢဝ့ၢ်ဃၢၤတဲ, မ့ၢ်မ့ၢ်ဝဲခီတၢ်လဲၤဂုၤဂၤ, တၢ်လဲၤဂုၤတုၤဝ့ၢ်ဃၢၤ ယလဲၤဘူၣ်လၢၤဘၣ်တဲ, ဟဲလဲၤကွၢ်ကၠိကးတၢ်, ကွၢ်ကွၢ်ကၠိဧါ, အဖိမုၣ်ဂၤတဝ့ၢ်ဝီၤတဝ့ၢ်ဝီၤထံၣ်ဂၤ, တဲပှၤဖုပှၢ်တဲ ပဟဲဖျါကၠိဂၤလီၤဂာ်ယမိၢ်တဲ, ဖျါအီၤတဲ န့ၣ်မးတဲ, အိ မ့မ့ၢ်နမိၢ်ဒီးကိးဟီဒီးတဲဝဲမ့ၢ်ဟဲတဲ, ကိးဟဲမိၢ်တဲ နသးလဲၤဖျါတဲ, ကိးတၢ်လဲၤလၢအအိၣ်န့ၣ်ဘျီ, တၢ်တ့အီၤတၢ်အီၣ်တၢ်အီလၢအဝံၤန့ၣ် မၤအီၣ်ဂုၤကးမိၢ်န့ၣ်ထံ, အီၣ်ဝံၤဘျီ မိၢ်နမံအိၣ်ကိးယၤတဲ, မံဘၣ်ယက့ၤ, နမ့ၢ်က့ၤအိၣ်ခိးထံၣ်တဲ, မ့ၢ်ယပျဲၢ်ဖိပျဲၢ်လံၤမၤအီၣ်မၤအီဝံၤ တၢ်အီၣ်လၢအဝံၤတဲဝဲ, က့ၤဝံၤအီၣ်က့ၤကၠီတဲဝဲ, အပျဲၢ်ဖိပျဲၢ်လံၤမၤအီၣ်ဂၤတၢ်အီၣ်တၢ်အီလၢအဝံၤန့ၣ် တဲနမၤသးလဲၤဆှၢနၤလၢကၤတဲဝဲ, နဝဲခီန့ၣ်ဘျီတဲလီၤကးတၢ်အီၣ်တၢ်အီလၢကၤပူၤန့ၣ်, အမါဂၤဒိးလဲၤကးဝံၤလဲၤလဲၤလဲၤတုၤကး အဂီၤအဒုးကတီၢ်န့ၣ်, ကျဲအိၣ်လၢၤဘၣ် ယလဲၤသ့လၢၤဘၣ်တဲ ပာ်လီၤနတၢ်အီၣ်တၢ်အီဖဲမ့ၢ် ပျဲၢ်ဖိပျဲၢ်လံၤဟဲဝံၤအီၣ်ကၠီအီၣ်က့ၤတဲ, ပာ်လီၤန့ၢ်ဝဲ, က့ၤကးလီၢ်ခံ, က့ၤ လၢအပၢ်ဂၤကး, မ့ၢ်ကး, မ့ၢ်အပျဲၢ်ယလဲၤတဘူၣ်လၢၤဘၣ်တဲ, မ့ၢ်ကအမါတဲ, နဲနလဲၤထံၣ်လံလဲၤဂုၤယၤတဲဝဲ, ဘၣ်သးထံၣ်မးဖိတဒါခိၣ်ဝ့ၢ်တဲ, အါ ယလဲၤဘူၣ်ဘၣ်တဲ, နဲနဝ့ၢ်တက့ၤဟီၣ်နဖိတဒါဝ့ၢ်နၢၣ်ရ့ၣ်တဲ, အါလဲၤဟ့ၣ်န့ၢ်ကွၢ်ယၤဘျီလဲၣ်တဲဝဲ, မ့ၢ်မ့ၢ်အမါခီ, တၢ်လဲၤဂုၤကး, တၢ်လဲၤဟ့ၣ်, တုၤကးဂီၤကတီၢ်ဒၢး ကတီၢ်ဟဲန့ၣ်ကၠိန့ၣ်န့ၣ် မူဖိတဒါဒၢး မူဖိတဒါဝ့ၢ်, ဟဲကိးဝဲဃီ လဲၤဘူးလၢၤဘၣ်ယဲၢ်ယီၤသး, ယဲၢ်ယီၤယဲၢ်ယီၤဒီး အဖိဒါဂၤထံၣ်ကၠိဂၤ, တဲ ပှၤတဲ ပဟဲဂၤလီၤဂာ်ယပၢ်တဲ ဖျီတဲ, အိၣ်န့ၣ်န့ၣ်, အ့ နပၢ်ဒီးတဲ ကိးအီၤဒီးတဲ, ကိးအီၤတၢ်လဲၤအီၤဂၤ, တၢ်လဲၤ မၤအီၣ်မၤအီၣ်ဝဲတၢ်အီၣ်လၢဝံၤန့ၣ်, ပၢ်နမံၤကိးယၤတဲ, မံဘၣ်တဲ ဘၣ်က့ၤ အိၣ်နမ့ၢ်က့ၤန့ၣ် တဲဝဲ, ခိးနၤတဲ မ့ၢ်ပျဲၢ်ဖိပျဲၢ်လံၤမၤအီၣ်တၢ်အီၣ်လၢဝံၤ တဲဝဲ ဒိးသံးဒိးမ့ၢ် တဲ ယလဲၤဆှၢနၤ တဲဝဲ, တၢ်မၤဝံၤဘျီ တၢ်ပာ်အီၤလၢကါခိၣ် တၢ်လဲၤဆှၢဝဲ, တၢ်လဲၤဆှၢတုၤကတီၢ် ယဟဲဆှၢနၤစ့တုၤဖံလီၤ က့ၤကျဲအိၣ်တုၤဖံ တဲလၢန့ၣ် ကါလဲၤစ့လၢၤဘၣ်, မ့ၢ်ပျဲၢ်ဖိပျဲၢ်လံၤဟဲဝံၤက့ၤ တဲဝဲ, ပာ်လီၤန့ၢ်ဝဲဃဲးဃဲး, ပျဲၢ်ဖိပျဲၢ်လံၤဟဲဝံၤ အဝဲမံၤပှၢ်ပိာ်ခွါဂၤန့ၣ်, အိၣ်ခံခီၣ်သၢခီၣ်လဲၤ, သၢခီၣ်လွံၢ်ခီၣ်လဲၤ, လဲၤလဲၤအဘျီအဘျီကးလၢဖိ, နီၢ်တဒါတဲ နဝၤန့ၣ် အတၢ်ဂ့ၤအိၣ်မံၤမံၤဧါတဲ, အတၢ်ဂ့ၤအိၣ်နီတမံၤဧါတဲ, အတၢ်ဘၣ်အိၣ်တဲဝဲ, ကးကးကးဘျီဘျီဖိတဒါတၢ်တဲ, တၢ်အိၣ်နီတမံၤဘၣ် အိၣ်အတဒိးဃာ်ဘျီ အိၣ်မ့မ့ၢ် အပၢ်မ့ၢ်ခိၣ်လီၤန့ၣ် နတဲခိၣ်ကိး, မ့ၢ်ခိၣ်လီၤန့ၣ်တဲဝဲ, အဆီမ့ၢ်ဝဲဖံန့ၣ်နီၤတဲ အဝဲခီန့ၣ်က့ၤဝံၤန့ၣ်ဘျီန့ၣ်, က့ၤဒီး က့ၤဃုန့ၢ်တဒိးဃာ်ဖျၢၣ်, ဟဲပာ်လီၤဝဲဖံ, အဖိမုၣ်ဂၤမ့ၢ်ခိၣ်လီၤန့ၣ် အဝဲအတၢ်ဖျၢၣ်ဟံးန့ၢ်ဝဲအတၢ်, ဟံးန့ၢ်ဝဲအတၢ်န့ၣ် န့ၣ်ဘျီက့ၤကၠီဝဲဝံၤနီၤ, က့ၤကၠီလၢအမါ ထိၣ်လီၤဘ့ၣ်ဘီၣ်အသးစ့ဂၤဒီး ဟးလၢအပျဲၢ်သူးမုၢ်သံၣ်ဘိကျါန့ၣ် လဲၤန့ၣ်တဲန့ၢ်အပျဲၢ်ဖိပျဲၢ်လံၤတၢ်, သူးမုၢ်သံၣ်ဘိပှၤခံန့ၣ် လါဖး, အိၣ်တဲ, တဲလၢပျဲၢ်တဲ, ပှၤတဲဝဲ, ဟးဂုာ်နတၢ်ထံၣ် မုၢ်အီယသးလၢပ့ၤလံ, အပျဲၢ်သူးမုၢ်သံၣ်ဘိ မုၢ်အီသးဒီး က့ၤတ့အီၤဒီးတဲ ဟဲကဟဲကိးတဲ, အဝဲက့ၤဘီၣ်ဝဲအတဒိးဖျၢၣ်န့ၣ်, တၢ်အိၣ်လၢနီတမံၤလၢၤဘၣ်, ကိးဝဲ မုၢ်အီသးလၢပ့ၤဧါ တၢ်တအိၣ်လၢၤ အိၣ်ဝဲတဒိးဃာ်ဖျၢၣ်, အမံၤပှၢ်ခီန့ၣ် က့ၤန့ၢ်ဝဲအမါတဒိးဖျၢၣ်န့ၣ် ပှၢ်န့ၣ်ဘျီန့ၣ်, မံၤဂ့ၤထၢၣ်ဒီးအီၤလီၤ န့ၢ်ဝဲအမါတၢ်ဂ့ၤတၢ်ဝါလၢ အဝဲန့ၣ် အီၣ်ဘၣ်ပံၤလၢၤဘၣ်န့ၣ် အတၢ်အါနံၤတၢ်အါခီၣ်အသးကီၢ်အူဒီး သးကီၢ်အူပာ်ကၠါမ့ၢ်အပျဲၢ်သူးမုၢ်သံၣ်ဘိ လိၣ်ပျဲၢ်လူၤဆူၣ်ဆူၣ်စံၣ်ဆူၣ်ဆူၣ်, အပျဲၢ်သူးမုၢ်သံၣ်ဘိတဲ လူၤဘၣ်ဒၣ်တဲဝဲ, လူၤယံာ်ယံာ်စံၣ်ယံာ်ယံာ်အတၢ်သ့လီၤတဲ အဝဲမတုၤဝဲ မတုၤဝဲ အဝဲဒီး စံၣ်ပရံးကွံာ်ဝဲဖးလီၤ, ရံးကွံာ်ဖးဒီး ကွၢ်အီၤတၢ်လၢ တၢ်ဃၢၤအတၢ်ကဲၤနိၣ်က့ၤက့ၤ, ကဲၤနိၣ်ကွၢ်ဃီဒီး ဖီတဒ့မးဂ့ၤလီၤနီၤ, အဝဲကရံးအသးန့ၣ်, ကရံးကရံးအသးဒီး တုၤဃီဖီဒုးကါဝဲချးလီၤ, အိၣ်သးသးနၢထီၣ်ဝဲ နၢဝဲမး နၢမူယၤ ဆိကမိၣ်ဝဲနီၤ နၢဖီဒ့ဒီး ပှ့ၤ အမျီပလီၤကးဖးဒိၣ်ဖးထီဒ်သိးကဆီန့ၣ်, ဝံၤ အီၣ်ဘၣ်ပံၤဘၣ်သးကီၢ်အူနးလံ မျီလီၤကးကၢ်အံၤမၤက့ၤဒ်လဲၣ်တၢ်အံၤ အဝဲ မၤဝဲသ့ဘၣ်ကရံးဝံၤဝီၤ ကရံးကရံးဒီး ကွၢ်ကွၢ်ကးတၢ်လၢအဃၢၤလဲၣ်ဝဲပာ်, ဖီမဲကဒိးဒ့, မဲအီၤဒိးဒ့ဒီး အဝဲကရံးဃီသး ကရံးကရံး ကါဃီကးဖီဒ့ချးလီၤ နၢဝဲဒီး အမျီပကဲထီၣ်ဝဲဟါမၢ်ပုၢ်, ဟါမၢ်ပုၢ်ဝဲန့ၣ်ဘျီ အဂၤအီၣ်သးက့ၤဝဲပဲညီပဲညီတုၤလီၤ ပျဲၢ်သူးမုၢ်သံၣ်ဘိဃီ, တၢ်တမ့ၢ်ပအီၣ်တၢ်ကန့ၣ်မး တၢ်ဃုနၤဘၣ်ဘၣ်န့ၣ်, အဝဲတၢ်အီၣ်လၢ အကိးမုၢ်ထံး ဝံၤတဲအီၤ သိၣ်သ့ဒိၣ်နၤ သိၣ်သ့ဘၣ်ဖှီၣ်နၤန့ၣ် တၢ်ဃုနၤဘၣ်ဘၣ်, အဝဲ ဆိကမိၣ်န့ၣ် အတၢ်မိၣ်အီၣ်အသးန့ၣ် တဲလၢပျဲၢ်တဲ ပျဲၢ်တဲ, ယဖီလၢ ယနၢ ယမျးလီၤခိၣ်အံၤနီၤ, ခဲမုၢ်နၤန့ၣ် လဲၤကဲလီၤလၢယမံၤပှၢ်, အပျဲၢ်ဖိပျဲၢ်လံၤ လဲၤဘျၢန့ၢ်အထံ ဟ့ၣ်လုၢ်ဝဲထံ, အထံလုၢ်လီၢ်လိၣ်န့ၣ်အီၤတဲ, လဲၤဆူၣ်လီၤဖဲန့ၣ်န့ၣ်တဲ, အပျဲၢ်ခီဒီးလဲၤဝဲလၢမုၢ်နၤဝံၤ, ကွၢ်လၢအမံၤပှၢ်ထံလုၢ်လီၢ်လိၣ် အပျဲၢ်လဲၤဘျၢန့ၢ်အထံ တၢ်ဟ့ၣ်အီၤလုၢ်အထံဆူၣ်ဆူၣ်အလီၢ်လိၣ်န့ၣ်ဒီးန့ၣ်, အဝဲ ကဲလီၤဝဲဖီဒ့န့ၣ် အတၢ်ဖီထီၣ်ထံၣ်န့ၣ် ဂ့ၤကတၢၢ်လီၤ. လၢအပျဲၢ်ခံဂၤဒီး အဝဲဟးက့ၤဝဲ ဟးက့ၤဝဲ လၢအပျဲၢ်ခံဂၤမုၢ်ဆ့ၣ်အီၤ, တဲလီၤသး အ့ ပဘၣ်လဲၤဘျၢန့ၢ်ကစၢ်ထံ တဲဝဲ ဘၣ်ဟးက့ၤ ဟ့ၣ်လုၢ်အပျၢ်န့ၢ်အမဲာ် ပုၢ်န့ၢ်အခိၣ်အနၢ် တဲဝဲ ပိာ်လီၤဝဲခံခံဂၤန့ၣ်, လဲၤဒီးထံၣ်ဝဲလၢဖီဒ့ လၢန့ၣ်ထံတဲဒၣ် ကစၢ်တဲ ကိးခီခီတဲ ပလဲၤဘျၢန့ၢ်ထံ ဟဲက့ၤဟ့ၣ်လုၢ်နၤ တထံၣ်ဖီဒ့နီၢ်ခီတဲ, ခီညါထံၣ်မးလၢဖီဒ့ဂ့ၤတၢၢ်လီၤတဲ, နကးကီၢ်ဧါ, ကးဘၣ်အဲၣ်တဲ, ပထံၣ်ခံဂၤအံၤ နၢ်ဘၣ် မၢကွၢ်ပျဲၢ်လူၤဃၣ်ဃီလဲၤကွၢ်တဲ, တဲပျဲၢ်လဲၤကွၢ်ပှၢ်တၢၢ် ဒဲးန့ၢ်ယၤတဲဝဲ, အခီပျဲၢ်ဒဲးနီၤ တၢ်ဟးက့ၤဟ့ၣ်လီၤ, တၢ်ဟးက့ၤဟ့ၣ်လီၤဒီး အဝဲပနီၣ်ဖီဒ့ဒီး အမျီပလီၤကးဝဲဒ်သိးအမါန့ၣ် ဖးဒိၣ်ဖးထီ, အ့ ကဲလၢကၠီလိၣ် ကဲလၢကၠီပၤ, မျီလီၤဒ်ဒုးတဲတၢ်ဖိလံၤအကိးအနါပှၤလၢၤဘၣ်တၢ်ကါအံၤဒုး, မၤက့ၤဒုးလီၤ ဃုတရၣ်နၤ, တဂၤပှၤမၤတသ့ ခံဂၤမၤတသ့ ဃုဃုဝဲ, တဲမ့ၢ်ကန့ၣ်လဲၤကိးန့ၢ်ယၤလၢနီၢ်တဒါဝါန့ၣ်တဲ, ဒီးခိၣ်အပျဲၢ်လဲၤကိးန့ၢ်လၢ အဖိတဒါဂၤဝါ, အဖိတဒါဂၤကၠီဖီလၢအနၢမူ မျီလီၤမၢ်န့ၣ် လဲၤဝံၤ, လဲၤတဲ တုၤတဲ ဖိတဒါတဲ မျီလီၤဒ် တဲတၢ်ပျဲၢ်ဖိပျဲၢ်လံၤအကိးအနါလၢပှၤဝဲသ့ဧါတဲ, ပကဲကၠီပၤပအီၣ်ဘၣ်အီၣ်မုၢ်ဒီးတဲ, ဝဲခီတဲအီၤ တၢ်ကစၢ်တဲဝဲ, မ့ၢ်ကန့ၣ်န့ၣ် ယတဒိးဃာ်ဖျၢၣ်န့ၣ်ယတၢ်တဲ, နမ့ၢ်ဟ့ၣ်က့ၤယၤ နမျီယမၤဟါမၢ်န့ၢ်နၤသ့ နဟ့ၣ်က့ၤယၤဘၣ်ဒီး ယမၤဟါမၢ်န့ၢ်မျီဘၣ်တဲ, ဝံသးစူၤတဲ ဖိဒါဧၢ ယလဲၤဟံးဘၣ်နတၢ်က့ၤ, တၢ်လိၤယတဲညီလိၤလီၤတဲဝဲ, ဒီးယလဲၤဟံးနတၢ်တဲဝဲ, အဝဲခီဒီး ဟ့ၣ်က့ၤဝဲအဖိဂၤ ဟ့ၣ်က့ၤအဖိ အဝဲဖိခီဟ့ၣ်နၢဃီၤဂၤဖီ, ဒ့ဒီးနၢဃီၤဒီးအမျီပလီၤမၢ်ဝဲ, လီၤမၢ်ဘျီ အဝဲ ကစီၤကကးဝဲ အတဒိးဖျၢၣ်တၢ် တၢ်အီၣ်အိၣ်ကွၢ်လၢတၢ်မိၣ်အီၣ်သးန့ၣ် အိၣ်ကိးမံၤဂၤ တဒိးဖျၢၣ် ကိးအီၤဒ်န့ၣ် တၢ်အိၣ်ဒ်န့ၣ်, အန့ၣ်ဘျီကအိၣ်ကးဒီးအပျဲၢ်သုးမုၢ်သံၣ်ဘိ, အန့ၣ်ဘျီ မ့ၢ်အပျဲၢ်သုးမုၢ်သံၣ်ဘိ တဲန့ၢ်ကဒီးအမံၤပှၢ်ဒၢးဖျၢၣ်လၢအဝဲက့ၢ်ကီၢ်ပူၤန့ၣ်, ခိၣ်နွံကၠိအပျီၢ်နွံဘိ အပျဲၢ်သုးဖိသံၣ်ဖိတဒၣ်ဂၤထံၣ်န့ၣ် မုၢ်နီၢ် အဒိၣ်ဝဲကပိာ်ကပၤန့ၣ် ပတဲတၢ်ဒ်သိးမူဒီးပူၤဧါ လဲၤဟးနီၢ်ဒုးလၢဖျါဒီး တ့န့ၢ်ဝဲနီၤ တ့န့ၢ် မ့ၢ်အမံၤပှၢ်က့ၤအိၣ်ဒီး မံၤပှၢ်ဂၤဒီးက့ၤအိၣ်, တဲနဘၣ်က့ၤအိၣ်ဒၢးဖျၢၣ်န့ၣ်, အမံၤပှၢ်ဒီးက့ၤအိၣ်ဝဲဒီး ထီၣ်ဝဲဒၢးဖျၢၣ်ပူၤန့ၣ်, အဝဲက့ၤနုာ်ဃီဒၢးဖျၢၣ်ပူၤန့ၣ် ဒီး ပှၤလီၤဟးဖျိးသ့ဘျီဆံးရးလဲၣ်န့ၣ်, အမံၤပှၢ်ဂၤဒီးနုာ်ဃီဒၢးဖျၢၣ်ပူၤဒီး ဟးက့ၤဝဲဘၣ်လၢၤဘၣ်, ဟးက့ၤဘၣ်ဘၣ် ပှၤခိးတသီသီဒီးတထံၣ်, သီသီဒီးထံၣ်, လဲၤကိးလၢတၢ်မါဂၤ, အမါဂၤလဲၤလဲၤ, ဟ့ၣ်န့ၢ်ကဲကျဲ, နက့ၤသုန့ၢ်ဖျိလၢန့ၣ် က့ၤန့ၢ်အတၢ်ဖျိဒ်န့ၣ်တဲဝဲ, န့ၣ်ဘျီ မုၢ်လီၤဖိးလီၤက့ၤဝဲအသးအိၣ်မုာ်အိၣ်ဖိး, မၤတ့န့ၢ်က့ၤအဒၢးဘၣ်လီၢ်ဂ့ၤယန့ၣ်, တၢ်သူတၢ်ပဂိၤမၤသ့အီၣ်အိၣ်က့ၤဝဲ, ထီၣ်ဖိဒိၣ်လံၤဒီးကတၢၢ်ဝဲ.